ယဒီပုၢ်ဝဲၢ်န့ၣ် ယဘၣ်ဂ့ၢ်ထီၣ်က့ၤ ယဒီပုၢ်ဝဲၢ်ယဒွးက့ၤတဘၣ်, ယဒီပုၢ်ဝဲၢ်ခဲအံၤ အအိၣ်မူဒုးအိၣ်လီၤတဲာ်ဝဲဒၣ် သၢဂၤလီၤ. အိၣ်လီၤတဲာ်သၢဂၤလီၤ. မ့မ့ၢ်လၢအဂၤကရၢသံကွံာ်လၢ ခဲလၢာ်ခဲဆ့ ယဒီပုၢ်ဝဲၢ်န့ၣ် ပာ်ဒီးယၤအိၣ်ဃိးဂၤ, အဂၤကရၢသံကွံာ်လၢာ်လံ. မ့ၢ်လၢဃိးဂၤအကျါန့ၣ် ပှၤမၤတၢ်သးခုကစီၣ်တၢ်မၤလဲၤဆူလဲၤတၢ်ဒုး အိၣ်ခံဂၤလီၤ. ပအိၣ်ယၤဒီးယဝဲၢ်သရၣ်ဒိၣ် ဖဲဒီးအဝဲဒုးသံဝံၤ သံလၢကိးပ့ၤဆၢကတီၢ် လၢယဖိမုၣ်ဖိခွါ ကရၢခိမ့ၢ်ဒီး ယမ့ၢ်တဲပျးတခီဒီး ယဖိခွါအဒိၣ်န့ၣ် အမ့ၢ်ဝဲဒၣ်စီၤဒိၣ်စိဒီး စီၤဒိၣ်စိန့ၣ် အဝဲဒၣ်မၤတၢ်လၢ ဘၣ်ဃးလၢ ပမဒုမ လၢပှၤသရၣ်မုၣ်မၠီမၠီဖီ အသရၣ် အ company န့ၣ် Caterpillar company အဝဲမၤတၢ်ဖဲန့ၣ် အဝဲအိၣ်လၢဝ့ၢ်တကူၣ်လီၤ. ခံဂၤန့ၣ် စီၤဒိၣ်ထူ အဝဲတဂၤန့ၣ် မၤတၢ်လၢ ကမ့ၢ်လၢ NGO ခါ မ့မ့ၢ်လၢညါဘၣ်ဃးလၢ ပှၤဆူးပှၤဆါခါ ညါဘၣ်တခါ ယကိးယၤမံၤတဘၣ်ကဘၣ်. အဝဲဒၣ်န့ၣ် ဘၣ်ထွဲစ့ၢ်ကီးလၢ သရၣ်မုၣ်ထူကုၢ်လၢမ့ၢ်ဒီး KBC တၢ်ဆါဟံၣ် ပှၤဖးဒိၣ် ဘၣ်ထွဲဒီးသရၣ်မုၣ်န့ၣ်စ့ၢ်ကီးလီၤ. ကဆၢဆိကမိၣ်ကဘၣ်ထွဲတဆံးတက့ၢ်လီၤ. လၢယဖိမုၣ်နီၢ်ယူကံၣ်ခီန့ၣ် အဝဲဒၣ်န့ၣ် ထီၣ်ပှၢ်ဒီးလဲၤအိၣ်လၢကီၢ်သ့ၣ်မၠီမၠီလၢပသံကွံာ်လီၤ. ဘၣ်ဆၣ်ခဲအံၤန့ၣ် အဝဲ ကဟဲက့ၤကဲထီၣ်က့ၤပကီၢ်ပျံၤလၢဆၢကၠိခိၣ်, တနံၤအံၤပကိးဒီးကီၢ်ပျံၤလၢဆၢကၠိမး, စရီအဝဲန့ၣ် မ့ၢ်လၢဖျိဒီးဒံၣ်မ့ၢ်အဃိန့ၣ် ပှၤဃုထၢဒီးအီၤလၢကကဲထီၣ်က့ၤကီၢ်ပျံၤလၢဆၢကၠိခိၣ်န့ၣ်လီၤ. ယဖိခွါသၢဂၤန့ၣ် စီၤဒိၣ်စ့ခီန့ၣ် အဝဲဒၣ် မ့ၢ်ဒၣ်ဖိခွါအိၣ်လၢပၢ်တဂၤလီၤ ပှၤသဘျ့လီၤ. အဝဲဒၣ်မၤတၢ်လၢ hotel ခီ, ယဖိမုၣ်နီၢ်လ့ဖီခီန့ၣ် အဝဲဒၣ်စ့ၢ်ကီးန့ၣ် ဖျိဒီး college ကၠိဝံၤဒီး အဝဲမၤတၢ်လၢ ILBC လၢ International School ဒ်ကၠိသရၣ်မုၣ်တဂၤအသိးန့ၣ်လီၤ. တၢ်လၢပဝဲပှၤကညီဘျုးထံခဝ့ၡၢၣ်အံၤန့ၣ် ပတၢ်ကရၢကရိမ့ၢ်ဝဲဒၣ်တၢ်ကရၢကရိဖးဒိၣ်တခါလီၤ. တမ့ၢ်တၢ်ကရၢကရိဆံးဆံးဖိတခါဘၣ်. ဒီးတၢ်လၢပှၤကညီဘျုးထံခဝ့ၡၢၣ်တၢ်ကရၢကရိဖးဒိၣ်တခါန့ၣ် ပမ့ၢ်ကွၢ်လၢတၢ်ပၢတၢ်ဆှၢအတၢ်ဖံးတၢ်မၤန့ၣ် လဲၤအသး systematic လီၤတံၢ်လီၤဆဲးလီၤ. Systematic ကၠၢ်ကၠၢ်လီၤ. လဲၤအသးဘၣ်ဘျီးဘၣ်ဒါဘၣ်လီၢ်ဘၣ်စးလီၤ. အဃိန့ၣ်ဒီး တမ့ၢ်လၢတၢ်မၤဝံၤမၤကဲတၢ်ဖံးတၢ်မၤ ဖဲတၢ်ဂ့ၢ်အိၣ်ထီၣ်တဘျီဘၣ်တဘျီဘၣ်. အဃိဒီး ပစံးဘျုးက့ၤလၢအိၣ်ဒီးပခိၣ်ပနၢ် လၢအကျဲၤတၢ်လီၤတံၢ်လီၤဆဲးလၢပပှၤကညီဘျုးထံခဝ့ၡၢၣ်အပူၤအဃိန့ၣ်လီၤ. ဒီးအခဲအံၤန့ၣ် ပမ့ၢ်ကွၢ်လၢပပှၤကညီဘျုးထံခဝ့ၡၢၣ်န့ၣ် အခဲန့ၣ်ကီၢ်အိၣ်ဝဲဒၣ်ဘ့ၣ် 20, ကီၢ်ဘ့ၣ် 20 န့ၣ် ရၤလီၤသးလၢကီၢ်ပယီၤပူၤန့ၣ် တကုလီၤ. အဃိန့ၣ်ဒီး မုၢ်မဆါတနံၤခါအံၤခီန့ၣ် ပအိၣ်ဘၣ်လၢတၢ်လဲၤထီၣ်လဲၤထီအဆၢကတီၢ်, ဒီးပအိၣ်ဘၣ်လၢတၢ်ဆီတလဲသးအဆၢကတီၢ်, ဒီးပအိၣ်ဘၣ်လၢတၢ်လဲၤထီၣ်လဲၤထီဒီးတၢ်ဆီတလဲသးအဆၢကတီၢ်အံၤဒီး ပထံၣ်ဘၣ်တၢ်ကလုာ်ကလုာ်, ပနၢ်ဟူဘၣ်တၢ်ကလုာ်ကလုာ်, ပခးစၢ်ဘၣ်တၢ်ကလုာ်ကလုာ်, ဒီးတၢ်လၢပစဲးဝဲစၢ်စ့ၢ်ကီးန့ၣ် အိၣ်ဝဲဒၣ်ကလုာ်ကလုာ်န့ၣ်လီၤ. အဃိဒီးပအိၣ်ဒီးပတၢ်အိၣ်ဖှိၣ်တဖၣ်, ပအိၣ်ဒီးပကီၢ်တဖၣ်, လၢပကီၢ်သ့ၣ်တဖၣ်အပူၤ ပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် ပှၤစူၢ်က့ၤနာ်က့ၤတၢ် ပှၤကမျၢၢ်အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ပှၤကမျၢၢ်တဒူၣ်အံၤန့ၣ် မ့ၢ်ပှၤကမျၢၢ်လၢအိၣ်လၢပှၤကညီဘျုးထံခဝ့ၡၢၣ်အပူၤန့ၣ်လီၤ. အဃိန့ၣ်ဒီး အကါဒိၣ်ကတၢၢ်န့ၣ် ပပှၤကညီဘျုးထံခဝ့ၡၢၣ်ဆၢကတီၢ်လၢအပူၤကွံာ်န့ၣ် တုၤလၢဆၢကတီၢ်ခဲအံၤန့ၣ် ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဖၣ်, ပအိၣ်ဒီးပတၢ်ကရၢကရိလုၢ်ဒိၣ်ပှ့ၤဒိၣ်တဖၣ် လၢအဆၢထၢၣ်ကျၢၤဒ်ခဝ့ၡၢၣ် တၢ်ကရၢကရိဖးဒိၣ်တဖုအသိး တစိၤဘၣ်တစိၤန့ၣ် အိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢ အဟ့ၣ်ခီဟ့ၣ်နီၤလီၤက့ၤ အတၢ်ဆိပှၤလၢ ကဖီၣ်ထီၣ်က့ၤတၢ်မၤဆူညါတစိၤဘၣ်တစိၤ လၢအမ့ၢ်ဝဲဒၣ်ရံၣ်လ့ ရံၣ်လ့အံၤန့ၣ် ဟ့ၣ်ခီဟ့ၣ်နီၤလီၤဝဲတစိၤဘၣ်တစိၤ ဘၣ်ဘျီးဘၣ်ဒါဘၣ်လီၢ်ဘၣ်စးအသးဒီး ခဝ့ၡၢၣ်တၢ်ကရၢဖးဒိၣ်အိၣ်မူ ဟူးဂဲၤဘၣ်ဒံးတုၤမုၢ်မဆါတနံၤညါအံၤအဃိဒီး အဝဲန့ၣ်မ့ၢ်တၢ်ဆိၣ်ဂ့ၤတခါလၢကစၢ်ယွၤတဲာ်ကတီၤန့ၢ်ပှၤလၢ တၢ်ကရၢကရိအပူၤန့ၣ်လီၤ. လၢပတၢ်မၤသကိးလၢခါဆူညါအဂီၢ်န့ၣ် ခဲအံၤပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဖၣ် ဒ်တဲမုၢ်ကၢအသိး ပခိၣ်ပနၢ်သ့ၣ်တဖၣ်န့ၣ် ကအိၣ်ဒီး three generation လီၤ. သးပှၢ်အိၣ် ပှၤလဲၢ်လၢအိၣ် ပှၤသးစၢ်အိၣ် ပှၤသၢဖုန့ၣ် ကဘၣ်ပာ်ဖှိၣ်မၤသကိးလိာ်သးလၢ ခဝ့ၡၢၣ်အပတီၢ်မ့ၢ်ဂ့ၤ, လၢကီၢ်အပတီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အပတီၢ်မ့ၢ်ဂ့ၤ, ပကဘၣ်ဖီၣ်လိာ်သကိးပစုလၢ တၢ်သးတဖျၢၣ်ဃီ လၢတၢ်ဃူတၢ်ဖိး လၢတၢ်စူၢ်တၢ်နာ်အဂုၤအကျၢၤအပူၤ, ဒီးပကဘၣ်လဲၤသကိး ဆၢထၢၣ်သကိးဒ် ပခဝ့ၡၢၣ်တဘ့ၣ် ပမိၢ်ပပၢ်လၢပျၢၤတဖၣ် ဟ့ၣ်လီၤတံၢ်ဘၣ်ရံၣ်လ့ လၢပကဆၢထၢၣ်ကျၢၤကျၢၤ အိၣ်ဒီးတၢ်စူၢ်တၢ်နာ်ကျၢၤကျၢၤ ကရၢဖးဒိၣ်တဖုအိၣ်မူအိၣ်ဂဲၤ ဖျါဘၣ်ဒ်လၢ ပကိးတဘ့ၣ်အပူၤလၢတၢ်သးခုကစီၣ်တၢ်မၤပူၤအဃိန့ၣ်လီၤ. အဃိန့ၣ်ဒီး မုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်ပူၤန့ၣ် တၢ်ကဆူးကဆှဲအိၣ်ထီၣ်ဝဲ တၢ်လီၤမုၢ်လီၤဖးအိၣ်ထီၣ်ဝဲဒၣ် လၢတၢ်ဂ့ၢ်အကလုာ်ကလုာ်လီၤ. တၢ်ဂ့ၢ်တနီၤန့ၣ် ကဟဲထီၣ်ဟဲအဝဲဒၣ်လၢတၢ်နၢ်ဟူဘၣ် ကစၢ်ယွၤကလုၢ်ကထါအဖီခိၣ်, တၢ်ကတိၤအါလိာ်သး တၢ်ကတိၤစှၤလိာ်သး, တၢ်အ့ၣ်လိာ်ဆိးက့လိာ်သးကအိၣ်ထီၣ်ဝဲဒီးတၢ်လီၤမုၢ်လီၤဖးကအိၣ်ဝဲ, တနီၤလၢတၢ်ပၢတၢ်ဆှၢအဖီခိၣ်, လၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်အဖီခိၣ်, တနီၤနီၤကမ့ၢ်ဝဲဒၣ်လၢပှၤတဂၤဘၣ်တဂၤအတၢ် စိတ်ဝင်စားမှု အဖီခိၣ်, တၢ်သ့ၣ်တဖၣ်ညါအံၤန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်ကဆူးကဆှဲတၢ်ပူၤထံၣ်ပူၤထီ တၢ်လီၤမုၢ်လီၤဖးဒ်ဒီးကအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပကီၢ်ဝီၤတဖၣ်အပူၤမ့ၢ်ဂ့ၤ, လၢပကီၢ်အပူၤမ့ၢ်ဂ့ၤ, လၢခိၣ်ဆံၣ်အပူၤမ့ၢ်ဂ့ၤန့ၣ် ပဖိပလံၤ လၢအဘၣ်ထွဲလိာ်သးဒီးပှၤ လၢအမ့ၢ်ပှၤသးစၢ်သ့ၣ်တဖၣ်, ပမ့ၢ်မ့ၢ်ပှၤတဖၣ်လၢအမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအဝဲသ့ၣ်တဖၣ်အိၣ်လၢစိၤဆၢကတီၢ်ခဲအံၤ အိၣ်ဒီးပှၤ အိၣ်ဒီးတၢ်ကူၣ်ဘၣ်ကူၣ်သ့ လၢကလဲၤသကိးတၢ်ဒီးပှၤန့ၣ်လီၤ. အဃိဒီးပကဘၣ်မၤသကိးတၢ်ဒီးပှၤသးစၢ်တဖၣ်, ပှၤသးစၢ်တဖၣ်ကဘၣ်မၤသကိးတၢ်ဒီးပှၤသးပှၢ်တဖၣ်, ဒီးကဘၣ်ဖီၣ်လိာ်သကိးပစု ဒီးပခိၣ်ပနၢ်လၢ လီၤခၢၣ်သးတဖၣ် လၢတၢ်နာ်တမံၤဃီ, ဒီးလၢတၢ်ပာ်သးတဖျၢၣ်ဃီ, လၢတၢ်ဃူတၢ်ဖိးအပူၤန့ၣ်မ့ၢ်တၢ်အကါဒိၣ်န့ၣ်လီၤ. အဂ့ၢ်ဒ်လဲၣ် ပမ့ၢ်အိၣ်လၢ တၢ်ထံၣ်တၢ်ဆိကမိၣ် တၢ်ပာ်သူၣ်ပာ်သးတဂၤတမံၤတဂၤတမံၤဒီး လၢခံခါတၢ်ဆီတလဲတၢ် ချ့ဒံးချ့ဒိၣ်အဆၢကတီၢ်အံၤဒီး တၢ်လဲၤထီၣ်လဲၤထီအဆၢကတီၢ်အံၤန့ၣ် တၢ်သ့ၣ်တဖၣ်ညါအံၤန့ၣ် မ့ၢ်တၢ်ခွဲးတၢ်ယာ်အဂ့ၤကတၢၢ်လၢမုၣ်ကီၤလံၢ်ကပျးပှၤလၢပကလီၤဖး ပကဟးဂီၤလၢ ပတၢ်မၤသကိးအပူၤန့ၣ်လီၤ. အဃိဒီးပပှၤကညီဘျုးထံခိၣ်ဆံၣ် အတၢ်ဖံးသကိးမၤသကိးအဝဲအံၤန့ၣ် ပပှၤခိၣ်ပှၤနၢ် ပှၤသူၣ်က့သးပှၢ် ပှၤသူၣ်စၢ်သးဘီၣ်ဒီး ကမျၢၢ်သ့ၣ်တဖၣ်ညါန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ အအဲၣ်ကစၢ်ယွၤဒီး အဲၣ်ဆၢထၢၣ်လၢတၢ်စူၢ်တၢ်နာ်ဂၢၢ်ကျၢၤကျၢၤ, အိၣ်မူဂၢၢ်ကျၢၤလၢတၢ်စူၢ်တၢ်နာ်အပူၤ, မၤသကိးတၢ်လၢတၢ်သးတဖျၢၣ်ဃီအပူၤ, ပသုတပအုကစွါတဂ့ၤ. မ့မ့ၢ်တခီန့ၣ် ပကသ့ဘၣ်အီၤဒ်အမ့ၢ်တၢ်ခွဲးတၢ်ယာ်လၢကစၢ်ယွၤပာ်မူပှၤဒုးမၤပှၤ ဒီးပကဘၣ်အီၤဒ်အမ့ၢ်ကစၢ်ယွၤဃုထၢပှၤဒီးဆိးကါပှၤ လၢတၢ်သးခုကစီၣ်တၢ်မၤအပူၤ လၢပကမၤသကိးတၢ်အဂီၢ်န့ၣ်လီၤ. ကစၢ်ယွၤပာ်မူပှၤန့ၣ် ပာ်မူပှၤခီလီတမ့ၢ်ဘၣ်, ပာ်မူပှၤအိၣ်ဒၣ်ခီပညီ လၢပကမၤသကိးတၢ်န့ၣ်လီၤ. ပသုတမ့ၢ်ပှၤသ့ၣ်တဖၣ်လၢ အကတိၤဆံးလီၤစှၤလီၤပတၢ်ကရၢကရိ ပကီၢ်ပှၤကညီဘျုးထံခိၣ်ဆံၣ် အတၢ်မ့ၢ်တၢ်တဂ့ၤ. ပပှၤကညီဘျုးထံခိၣ်ဆံၣ်အတၢ်မ့ၢ်တၢ်အတၢ်စူၢ်တၢ်နာ်အံၤန့ၣ် ပကဆၢထၢၣ်သကိးလၢကီၢ်ဘ့ၣ် 20 ဃူဃူဖိးဖိး လၢတၢ်လဲၤသကိးဒီး တၢ်ဖံးသကိးမၤသကိးအပူၤန့ၣ် လၢတၢ်သးတဖျၢၣ်ဃီပူၤန့ၣ်မ့ၢ်တၢ်ကါဒိၣ်န့ၣ်လီၤ. အဃိဒီး ပနာ်သပှၢ်တၢၢ်လၢခါဆူညါစ့ၢ်ကီးန့ၣ် တၢ်သးလၢ ခဝ့ၡၢၣ် လီၢ်ခၢၣ်သးမ့ၢ်ဂ့ၤ, လီၤဆူကီၢ်တဖၣ်, လီၤဆူကဝီၤတဖၣ်, လီၤဆူတၢ်အိၣ်ဖှိၣ်တဖၣ်န့ၣ် ပကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအမၤသကိးတၢ်ဒီးပှၤသးစၢ်, မၤသကိးတၢ်ဒီးပှၤသးပှၢ်, မၤသကိးတၢ်ဒီးပှၤဖိသၣ်, မၤသကိးတၢ်ဒီးကမျၢၢ် လၢတၢ်နၢ်ပၢၢ်လိာ်သကိးပသး တၢ်ဟ့ၣ်ပှဲၤလိာ်ပှၤလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ယတိၢ်တဲဒ်လီၤ လၢခံကတၢၢ်န့ၣ် 121 အတၢ်ကိးသတြီထီၣ်န့ၣ် မ်ပကမ့ၢ်တၢ်အိၣ်ဖှိၣ်တဖၣ်လၢအိၣ်ဆူၣ်အိၣ်ချ့တက့ၢ်. ပမ့ၢ်အိၣ်ဆူၣ်အိၣ်ချ့န့ၣ် ပကဒိၣ်ထီၣ်လီၤ. ပမ့ၢ်ဒိၣ်ထီၣ်ဒီး ပမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် ပကဒိၣ်ထီၣ်လံာ်ဒ့က့ခီလီၤ. ဒီးတလၢပှဲၤဘၣ်. တၢ်အိၣ်ဖှိၣ်မ့ၢ်အိၣ်ဆူၣ်အိၣ်ချ့န့ၣ် လၢတၢ်ကရၢကရိကိးဖုဒဲးန့ၣ် အတၢ်ဖံးတၢ်မၤ balance ဒီးအသးအဃိန့ၣ် ပတဲလၢတၢ်အိၣ်ဖှိၣ်အိၣ်ဆူၣ်အိၣ်ချ့လီၤ. လၢတၢ်အိၣ်ဖှိၣ်ပူၤန့ၣ် တၢ်ဖံးသကိးမၤသကိးတၢ်တဖၣ် တၢ်ကရၢကရိ လၢပာ်ဖှိၣ်လိာ်သကိးပသးလၢတၢ်အိၣ်ဖှိၣ်ပူၤန့ၣ် တၢ်ပာ်သူၣ်ပာ်သး တၢ်ဆိကမိၣ် တၢ်ထံၣ် မ့ၢ်တလဲၤ balance ဒီးအသးဘၣ်န့ၣ် တၢ်အိၣ်ဖှိၣ်ဖုန့ၣ် အိၣ်ဆူၣ်အိၣ်ချ့တန့ၢ်ဘၣ်. အဝဲကမ့ၢ်တၢ်အိၣ်ဖှိၣ်တဖုလၢ ဘၣ်ဆူးဘၣ်ဆါဝဲဒၣ် လၢတခါဂ့ၤတခါဂ့ၤန့ၣ်လီၤ. အဃိဒီးယဟ့ၣ်ဂံၢ်ဘါသုလၢ မ်ပကမ့ၢ် 121 တၢ်အိၣ်ဖှိၣ်ဖိတဖၣ် ထံဖိကီၢ်ဖိကမျၢၢ်တဖၣ်လၢအိၣ်ဆူၣ်အိၣ်ချ့တက့ၢ်. မ်ပကမ့ၢ်ပှၤသ့ၣ်တဖၣ်လၢအလီၤဂာ်ဒီး 121 ပှၤစူၢ်က့ၤနာ်က့ၤတၢ်တက့ၢ်. တၢ်ဘျုး.